လံာ်စီဆှံအဆၢဖိတဖၣ်ဘၣ်ဃးဒီး ယ့ၣ်ၡူးအတၢ်မၢလီၤ. မးသဲအဆၢဒိၣ် 10 အဆၢဖိ 5 တုၤလၢ 6, တၢ်လၢပှၤ 12 ဂၤန့ၣ် ယ့ၣ်ၡူးမၢအလဲၤတၢ်, ဒီးမၤလိာ်အီၤဒီးစံးဝဲဒၣ်, လဲၤပိာ်ကျဲဆူပှၤကလုာ်တဖၣ်အအိၣ်တဂ့ၤ, လဲၤနုာ်လၢပှၤၡၤမရံအဝ့ၢ်ပူၤတဂ့ၤ, မ့မ့ၢ်လဲၤဆူအံၣ်စရ့လးအဟံၣ်အသိလၢအဟါမၢ်တဖၣ်အအိၣ်တက့ၢ်. မၢ်ကူးအဆၢဒိၣ် 6 အဆၢဖိ 7, ဒီးကိးန့ၢ်အပျဲၢ်အဘီၣ် 12 ဂၤန့ၣ်, ဒီးမၢအလဲၤတၢ်ခံဂၤခံဂၤန့ၣ်လီၤ. ဒီးဟ့ၣ်လီၤအီၤလၢတၢ်အစိအကမီၤလၢတၢ်နါတဖၣ်အဖီခိၣ်လီၤ. မးသဲအဆၢဒိၣ် 10 အဆၢဖိ 16, ကွၢ်ကွၢ်, ယမၢလီၤသုဒ်သိတဖၣ်လၢထွံၣ်မံၤအကျါအသိးန့ၣ်လီၤ. မၤသးဒ်န့ၣ်ဒီးကဲထီၣ်ပှၤကူၣ်တၢ်သ့ဒ်ဂုၢ်အသိး, ဒီးတကူၣ်ဘၣ်တၢ်အၢဒ်ထိၣ်လွံၢ်အသိးတက့ၢ်. လူၤကၣ်အဆၢဒိၣ် 10 အဆၢဖိ 3, လဲၤတက့ၢ်. ကွၢ်ကွၢ်, ယမၢလီၤသုလဲၤတၢ်ဒ်သိလၢထွံၣ်မံၤအကျါအသိးန့ၣ်လီၤ. ယိၤဟၣ်အဆၢဒိၣ် 20 အဆၢဖိ 21, မၤသးဒ်န့ၣ်ဒီးယ့ၣ်ၡူးစံးကဒီးဝဲ, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဒ်ယပၢ်မၢလီၤယၤအသိးန့ၣ်, ယမၢလီၤသုစ့ၢ်ကီးလီၤ. ယိၤဟၣ်အဆၢဒိၣ် 17 အဆၢဖိ 18, ဒ်နမၢလီၤယၤဆူဟီၣ်ခိၣ်အသိးန့ၣ်, ယမၢလီၤစ့ၢ်ကီးအီၤဆူဟီၣ်ခိၣ်လီၤ. လူၤကၣ်အဆၢဒိၣ် 9 အဆၢဖိ 2, ဒီးမၢလီၤအီၤဒ်သိးအကစံၣ်တဲၤတဲလီၤယွၤအဘီအမုၢ်, ဒီးမၤဘျါက့ၤတၢ်ဆူးတၢ်ဆါလီၤ. လူၤကၣ်အဆၢဒိၣ် 10 အဆၢဖိ 1, တၢ်န့ၣ်တဖၣ်အလီၢ်ခံဒီး, ကစၢ်ယွၤပာ်လီၤစ့ၢ်ကီးပှၤလၢအဂၤ 70 ဂၤ, ဒီးမၢအလဲၤခံဂၤတပူၤခံဂၤတပူၤ, လၢအမဲာ်ညါဆူကယဲၢ်ခူကယဲၢ်ဝ့ၢ်, ဒီးကယဲၢ်အလီၢ်လၢအကစၢ်ဒၣ်ဝဲကလဲၤန့ၣ်လီၤ. မးသဲအဆၢဒိၣ် 21 အဆၢဖိ 1 တုၤလၢ 3, ဒီးတုၤအလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢဘ့းသဖးက့ဖဲကစၢၢ်သ့ၣ်စၤယံၤဒီး, ယ့ၣ်ၡူးမၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, လဲၤဆူသဝီအိၣ်သဃီၤဒီးသု, ဒီးသုကထံၣ်န့ၢ်တကီၢ်ခါ, ကသ့ၣ်ယီၤတဒုဘၣ်တၢ်စၢဃာ်အသး, ဒီးအဖိတဒုအိၣ်ဒီးအီၤလီၤ. ဃ့ၢ်လီၤကွံာ်ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤဂၤမ့ၢ်စံးဘၣ်သုတမံၤမံၤဒီး, စံးသုဝဲ, ကစၢ်မၤအီၤအလီၢ်အိၣ်လီၤ. ဒီးကဟ့ၣ်ယုၢ်အီၤတကီၢ်ခါလီၤ. လူၤကၣ်အဆၢဒိၣ် 22 အဆၢဖိ 35, ဒီးစံးဘၣ်အဝဲသ့ၣ်, ဖဲယမၢသုလဲၤတၢ်တအိၣ်ဘၣ်ဒီးစ့အထၢၣ်, တၢ်အီၣ်အထၢၣ်, ဒီးခီၣ်ဖံးတဖၣ်ဒီး, သုတၢ်တလၢတပှဲၤဘၣ်န့ၣ်အိၣ်တမံၤမံၤဧါ. ဒီးအဝဲသ့ၣ်စံးဝဲဒၣ်, တအိၣ်ဘၣ်နီတမံၤဘၣ်. တၢ်မၢဖိမၤတၢ်အဆၢဒိၣ် 9 အဆၢဖိ 17, ဒီးစီၤအၤနနံဟးထီၣ်ဝဲ, ဒီးလဲၤနုာ်ဆူဟံၣ်ပူၤ, ဒီးပာ်အစုလၢအလိၤ, ဒီးစံးဝဲဒၣ်, ဒီပုၢ်ဝဲၢ်စီၤစီလူးဧၢ, ကစၢ်လၢအအိၣ်ဖျါထီၣ်လၢနမဲာ်ညါလၢနဟဲလၢကျဲပူၤယ့ၣ်ၡူးတဂၤန့ၣ်, မၢယဟဲဆူနအိၣ်, ဒ်သိးနကထံၣ်ထီၣ်က့ၤတၢ်, ဒီးနကပှဲၤထီၣ်ဒီးသးစီဆှံလီၤ. ယိၤဟၣ်အဆၢဒိၣ် 13 အဆၢဖိ 20, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး, မ့ၢ်အတူၢ်လိာ်ယၤဒီးပှၤလၢအတူၢ်လိာ်ယၤန့ၣ်, မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. တၢ်မၢဖိမၤတၢ်အဆၢဒိၣ် 22 အဆၢဖိ 21, ဒီးစံးဘၣ်ယၤ, လဲၤတက့ၢ်. ယကမၢနလဲၤလၢအယံၤဆူပှၤကလုာ်တဖၣ်အအိၣ်လီၤ. တၢ်မၢဖိမၤတၢ်အဆၢဒိၣ် 26 အဆၢဖိ 17, ဒီးယကမၤပူၤမၤဖျဲးနၤလၢပှၤဂီၢ်မုၢ်ဂီၢ်ပၤဒီးပှၤကလုာ်တဖၣ်အစုပူၤ, လၢယမၢနလဲၤဆူအအိၣ်. ရိမ့ၤအဆၢဒိၣ် 10 အဆၢဖိ 15, ဒီးတၢ်မ့ၢ်တမၢလီၤအီၤဘၣ်ဒီး, ကစံၣ်တဲၤတဲလီၤဝဲဒ်လဲၣ်. ဒ်တၢ်ကွဲးအသးအသိးန့ၣ်, ပှၤလၢအစံၣ်တဲၤတဲလီၤတၢ်ဃူတၢ်ဖိးအတၢ်သးခုအကစီၣ်, လၢအစံၣ်တဲၤတဲလီၤတၢ်ဂ့ၤအတၢ်သးခုအကစီၣ်တဖၣ်, အခီၣ်အဃံအလၤဆံးဒိၣ်လဲၣ်. ယိၤဟၣ်အဆၢဒိၣ် 9 အဆၢဖိ 6 တုၤလၢ 7, စံးတၢ်န့ၣ်ဒီး, ထူပှဲၤဟီၣ်ခိၣ်, ဒီးမၤကပံာ်လၢအထူပျ့ၤ, ဒီးပဲလီၤကပံာ်လၢပှၤမဲာ်ဘျီၣ်အမဲာ်, ဒီးစံးဘၣ်အီၤ, လဲၤဆူနိၣ်စံလိာ်, အခီပညီမ့ၢ်တၢ်မၢလီၤ, ဒီးပျၢ်ကွံာ်တက့ၢ်. မၤသးဒ်န့ၣ်ဒီးအဝဲဒၣ်လဲၤပျၢ်ကွံာ်ဒီးထံၣ်ထီၣ်တၢ်ဒီးဟဲက့ၤဝဲလီၤ. တၢ်မၢဖိမၤတၢ်အဆၢဒိၣ် 12 အဆၢဖိ 11, ဒီးစီၤပ့းတရူးသ့ၣ်ညါထီၣ်က့ၤအသးဒီးစံးဝဲဒၣ်, ခဲကနံၣ်အံၤ, ယသ့ၣ်ညါနီၢ်နီၢ်လၢကစၢ်မၢလီၤအကလူးအံၤ, ဒီးမၤပူၤမၤဖျဲးယၤလၢစီၤဟ့ရိာ်အစုပူၤ, ဒီးလၢပှၤယူဒၤဖိအတၢ်ကွၢ်လၢ်ခဲလၢာ်အပူၤလီၤ. တၢ်လီၣ်ဖျါအဆၢဒိၣ် 22 အဆၢဖိ 16, ယၤ, ယ့ၣ်ၡူး, မၢလီၤယကလူးဟဲအုၣ်အသးလၢတၢ်န့ၣ်တဖၣ်လၢသု, လၢတၢ်အိၣ်ဖှိၣ်တဖၣ်အပူၤလီၤ. ယမ့ၢ်စီၤဒၤဝံးအဂံၢ်, ဒီးအစၢၤအသွဲၣ်, ဒီးယမ့ၢ်ဆၣ်တူၢ်ဂီၤကတြ့ၣ်ကတြိၣ်လီၤ. မးသဲအဆၢဒိၣ် 13 အဆၢဖိ 41 တုၤလၢ 42, ပှၤကညီဖိခွါအံၤကမၢလီၤအကလူးတဖၣ်, ဒီးအဝဲသ့ၣ်ကထၢဖှိၣ်ကယဲၢ်တၢ်လီၤဃံၤအလီၢ်ခဲလၢာ်, ဒီးပှၤလၢအမၤတၢ်တတီတလိၤဘၣ်လၢအဘီအမုၢ်အပူၤ, ဒီးကဘျုးလီၤကွံာ်အီၤဆူမ့ၣ်အူအဖၣ်ကပူၤလီၤ. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မ့ၢ်အ့ၣ်စဃံးကအိၣ်ဝဲဖဲန့ၣ်လီၤ. မးသဲအဆၢဒိၣ် 24 အဆၢဖိ 31, ဒီးအဝဲဒၣ်န့ၣ်ကမၢလီၤအကလူးတဖၣ် အိၣ်ဒီးကွဲးအသီၣ်ဖးဒိၣ်, ဒီးကဒုးအိၣ်ဖှိၣ်ရိဖှိၣ်အပှၤလၢအဃုထၢအီၤတဖၣ်, လၢအအိၣ်လၢမူပၤကလံၤလွံၢ်ကျိၤလၢမူထံးအဝဲတခီပၢၢ်လၢမူထံးအဝဲတခီလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.